တၢ်ဘျုးဒိၣ်မးလီၤ. စံးဘျုးပၢ်ကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူဒံးပှၤ ဒီးပထံၣ်လိာ်ဘၣ်ပသကိးပသး ပမၤသကိးဘၣ်ဒံးကစၢ်ယွၤအတၢ်မၤဒံးအဃိ တၢ်ဘျုးဒိၣ်မးန့ၣ်လီၤ. အဒိၣ်အါစံးဘျုးပၢ်ကစၢ်ယွၤအဘျုးအဖှိၣ်ဒိၣ်မးလၢဆီခီဖျိပှၤ လၢ 2023 နံၣ်န့ၣ် ပချုးန့ၢ်ကဒီးဃိးလၢလါအီကူး 2 သီလံ. ကစၢ်အဘျုးအဖှိၣ်န့ၣ်လီၤ. စံးဘျုးပၢ်ကစၢ်ယွၤအဘျုးဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီးဒီပုၢ်ဝဲၢ်မိၢ်ပၢ်သရၣ်ဒိၣ် ဒီးဒူၣ်ဖိထၢဖိတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဒူၣ်ဒဲးကိးဂၤဒဲး လၢဟ့ၣ်ပှၤတၢ်ခွဲးတၢ်ယာ်ဒံးအဃိန့ၣ်လီၤ. တဟါညါအံၤန့ၣ်ဒီး ပကဒုးသ့ၣ်နီၣ်လီၤသကိးပသးကစၢ်ယွၤအကလုၢ်ကထါ တၢ်ဂ့ၢ်လၢအမ့ၢ်ဝဲဒၣ် ယွၤလၢအကနၣ်ပတၢ်ကိး, ယွၤလၢအကနၣ်ပတၢ်ကိးန့ၣ်လီၤ. ပသ့ၣ်ညါဘၣ်လီၤ ကစၢ်ယွၤလၢပဘါအီၤတဂၤန့ၣ် မ့ၢ်ပၢ်ကစၢ်ယွၤလၢအဲၣ်ပှၤ အဲၣ်အဖိအလံၤ လၢအတၢ်ကကိးအီၤ မုၢ်လၢ် သးအိၣ်ဝဲလၢအဖိအလံၤသ့ၣ်တဖၣ်ကကွၢ်ထီၣ်အီၤ ကကိးအီၤန့ၣ်လီၤ. ကစၢ်ယွၤတသးပ့ၤနီၣ်ပှၤ ဖဲပကိးထီၣ်အီၤ ဖဲပဘၣ်နးဘၣ်ဖှီၣ်အခါဘၣ်. ဖဲပဘၣ်နးဘၣ်ဖှီၣ်တမံၤမံၤအခါန့ၣ် ပကသ့ၣ်နီၣ် ပၢ်ကစၢ်ယွၤအိၣ်လၢပဂီၢ်. အါစုအါဘျီပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ဘၣ်နးဘၣ်ဖှီၣ်န့ၣ် ပဟးပာ်ဒ့ၣ် ပကမၤဆူအံၤဆူန့ၣ် ကဒူးကဒ့ၣ် ဒီးမၤကိၢ်မၤဂီၤပသးဆူအံၤဆူန့ၣ် ဃ့ၢ်လၢန့ၣ်ဃ့ၢ်လၢအံၤနီၤ ပတသ့ၣ်နီၣ် လၢပကကိးထီၣ်ဆိကစၢ်ယွၤဘၣ်န့ၣ် ကအိၣ်ဝဲသ့ၣ်သ့ၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ ယုၢ် 19 အဆၢဖိ 1 န့ၣ် တသးပ့ၤနီၣ်ဘၣ်ပှၤလၢအဘၣ်နးဘၣ်ဖှီၣ်အတၢ်ကိးပသူထီၣ်န့ၣ်ဘၣ်. ထါစံးထီၣ်ပတြၢၤ 22 အဆၢဖိ 22 တုၤလၢ 24 အံၤန့ၣ် ယကစံးဘၣ်တဲဘၣ်ယဒီပုၢ်ဝဲၢ်လၢနမံၤ, ယကစံးထီၣ်ပတြၢၤနၤလၢတၢ်အိၣ်ဖှိၣ်အသးကံၢ်ပူၤလီၤ. ပှၤလၢအပျံၤယွၤသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. ကယဲၢ်စီၤယၤကိာ်အချံအသၣ်ခဲလၢာ်သ့ၣ်ဧၢ, မၤလၤကပီၤအီၤတက့ၢ်. ဒီးကယဲၢ်အံၣ်စရ့လးအချံအသၣ်ခဲလၢာ်သ့ၣ်ဧၢ, ပျံၤအီၤတက့ၢ်. အဂ့ၢ်ဒ်အံၤ, တမၤတရီတပါတသးဘၣ်အၢပှၤဘၣ်နးဘၣ်ဖှီၣ်အတၢ်နးတၢ်ဖှီၣ်ဒီး တပာ်တဒၢဘၣ်အမဲာ်ဒီးအီၤဘၣ်, ဒီးတုၤအဃ့ကညးတၢ်လၢအီၤဒီးကနၣ်အကလုၢ်လီၤ. ကစၢ်ယွၤအကလုၢ်ကထါတတီၤအံၤ ဒုးသ့ၣ်နီၣ်ပှၤလၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး ပကမၤလိသကိးတၢ်ဂ့ၢ်တၢတဘီလၢအမ့ၢ်ဝဲ ကိးထီၣ်အီၤလၢတၢ်ရၤလီၤပသးလၢတၢ်ထုကဖၣ်နီၢ်နီၢ်နီၤ. ပဝဲပှၤစူၢ်က့ၤနာ်က့ၤယွၤခရံာ်ဖိသ့ၣ်တဖၣ်န့ၣ် အါစုအါဘျီ ပနၢ်ဟူဘၣ် ဒီးပဟ့ၣ်ဂံၢ်ဟ့ၣ်ဘါလီၤသကိးပသးမ့ၢ်ဂ့ၤ, သရၣ်ဒိၣ်သမါထီသ့ၣ်တဖၣ် ဒုးသ့ၣ်နီၣ်ပှၤဟ့ၣ်ဂံၢ်ဟ့ၣ်ဘါပှၤ လၢပကဘၣ်ဃ့ဘါထုကဖၣ်, ဃ့ဘါထုကဖၣ်မ့ၢ်ပှၤ တၢ်ထုကဖၣ်ဃ့ တၢ်ထုကဖၣ်ဃ့တၢ်လၢကစၢ်ယွၤန့ၣ်နီၤ မ့ၢ်ပှၤခရံာ်ဖိအတၢ်သးထီၣ်သးလီၤ ဘၣ်ဆၣ်နီၤ အါစုအါဘျီန့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်ဒီး ပကဘၣ်ဃ့တၢ်န့ၣ် တဘျီဘျီန့ၣ် ပသးလီၤဘှံးတဘျီဘျီ တၢ်ကၢၣ်ပသးတဘျီဘျီ ပသူၣ်ဆၢသူၣ်ကတီၤ အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢကိးထီၣ်ဃ့ထီၣ်တၢ်ဆူကစၢ်အအိၣ်, ဒီးပကပာ်ဂံၢ်ပာ်ဘါလၢကစၢ်, ဒီးအဝဲကဟ့ၣ်ဆူၣ်ထီၣ်ပှၤ ပသူၣ်ပသးန့ၣ်လီၤ. လၢလံာ်စီဆှံအပူၤ ပှၤလၢအကိးထီၣ်ယွၤ, ပှၤလၢအတၢ်လီၤထုကဖၣ်ဆူၣ်ဆူၣ်သ့ၣ်တဖၣ်န့ၣ် မၤနၢၤတၢ်, ဒီးကယဲၢ်တၢ်လၢအဃ့ဝဲသ့ၣ်တဖၣ်န့ၣ် မၤန့ၢ်ဘၣ်ဝဲ ဒ်အတိာ်ဝဲအမုၢ်လၢ်ဝဲအသိးန့ၣ် မၤန့ၢ်ဘၣ်ဝဲန့ၣ်လီၤ. ပမ့ၢ်ကွၢ် ပသ့ၣ်နီၣ် ပမ့ၢ်ကွၢ်နီၤ မိၢ်နီၢ်ဃၤနၤ အဝဲနီၢ်ကစၢ်ဒၣ်ဝဲ မ့ၢ်ပှၤတူၢ်ဖိတဂၤ, ဒီးဘၣ်တၢ်ကတိၤဒုၣ်ဒဲးစံးအီၤန့ၣ် ကိးဝဲတကဲဘၣ်, ဒီးအဝဲနီၢ်ကစၢ်ဒၣ်ဝဲဃ့တၢ်လၢကစၢ်ယွၤဃ့ဝဲဒၣ် တုၤဒၣ်လဲာ်နီၤ ပမ့ၢ်ဖးဘၣ်န့ၣ် ဃုာ်ဒၣ်ထဲအနီၣ်ပျုၤဖိ ဒီးအကလုၢ်တသီၣ်လၢၤဘၣ်, ဒီးအဝဲဃ့ဝဲရၤလီၤအသးနီၢ်နီၢ်လၢတၢ်ထုကဖၣ်အဃိန့ၣ် ဒ်သးလီဝဲအသိးန့ၣ် ကစၢ်ယွၤဟ့ၣ်အီၤဖိခွါန့ၣ်လီၤ. အဃိန့ၣ်ဒီး ပဝဲပှၤကညီသ့ၣ်တဖၣ် ပတၢ်အိၣ်မူလၢစိၤဆၢကတီၢ်ခဲအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ ဒီးကိးထီၣ်အီၤကိးဆၢကတီၢ်ဒဲးခီဖျိလၢတၢ်ထုကဖၣ်န့ၣ်လီၤ. ဖဲပ ဒ်သိးဒီးပှၤကွဲးထါ ဖဲမံပၢၢ်ထီၣ် မံပၢၢ်ထီၣ် ပကပၢၢ်ထီၣ်လၢကစၢ်ယွၤအက့ၢ်အဂီၤ သ့ၣ်နီၣ်တဘျီဃီလၢကစၢ်ယွၤလၢပကဘၣ်ကိးထီၣ်ဃ့ထီၣ်တၢ်လၢအီၤန့ၣ်လီၤ. ဝံယိၤအ့လးအဆၢဒိၣ် 2 ဆၢဖိ 31 တဲဝဲ တချုးကစၢ်အမုၢ်နံၤဖးဒိၣ်မၤပျံၤတၢ်တနံၤဟဲဒီး မုၢ်ကကဲထီၣ်တၢ်ခံး ဒီးလါကကဲထီၣ်တၢ်သွံၣ်လီၤ. ဒီးတၢ်ကမၤအသးလၢဖဲဒၣ်ပှၤလၢအကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကပူၤဖျဲးဝဲန့ၣ်လီၤ. ထါစံးထီၣ်ပတြၢၤ 50 ဆၢဖိ 15 အံၤန့ၣ် ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်, ဒီးယကမၤပူၤမၤဖျဲးနၤ, ဒီးနကမၤလၤမၤကပီၤယၤလီၤ. မ့ၢ်ဝဲလီၤ. ဖဲပတၢ်အိၣ်မူ ပအိၣ်မူပတလဲၤတက့ၢ် ဖံးမၤဘၣ်တၢ် လၢတၢ်မၤပျံၤမၤဖုးအလီၢ်ဘၣ်ဆၣ်သနာ်က့ ပအိၣ်လၢပလီၢ်ပကျဲဒၣ်ဝဲန့ၣ် တဘျီဘျီလၢပက ဒ်သိးပဝဲပအိၣ်လၢဟံၣ်ဃီနီၤ ပ ပကဘၣ်အီၣ်အဂီၢ် ပကဘၣ်မၤတၢ်အဂီၢ် ပလဲၤက့ၤတၢ် ပဟံၣ်ဖိဃီဖိလဲၤက့ၤတၢ်အခါ ပကအိၣ်လၢတၢ်ပျံၤတၢ်ဖုး တၢ်မၤပျံၤမၤဖုးပှၤ တၢ်ဘၣ်ယိၣ်ဘၣ်ဘီ တၢ်ဘၣ်ကိၢ်ဘၣ်ဂီၤပှၤအဆၢကတီၢ်လီၤ. အဃိန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဆှၢအဝဲသ့ၣ်ရၤလီၤပသးလၢတၢ်ထုကဖၣ်နီၢ်နီၢ်န့ၣ် မ့ၢ်တၢ်လိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး တၢ်ယွၤလၢ ပဘါထုကဖၣ်အီၤ ပရၤလီၤပသးနီၢ်နီၢ်လၢအီၤန့ၣ် အဝဲတကွၢ်ကပာ်ပှၤဘၣ်, ဒီးပတၢ်ဃ့သ့ၣ်တဖၣ်န့ၣ် မၤပူၤဖျဲးပှၤန့ၣ်လီၤ. ထါစံးထီၣ်ပတြၢၤ 55 အဆၢဖိ 16, 17 န့ၣ် ယဲဒၣ်အံၤ ယကကိးထီၣ်ယွၤလီၤ. ဒီးယွၤကအုၣ်က့ၤခီၣ်က့ၤယၤလီၤ. မုၢ်ဟါဒီးမုၢ်ဂီၤဒီးမုၢ်ထူၣ်န့ၣ် ယကဆိကမိၣ်တၢ်ဒီးဘါထုကဖၣ်တၢ်, ဒီးကနၢ်ဟူယကလုၢ်လီၤ. တၢ်နီၤဖးခံဘီတဘီလၢမ့ၢ်ဝဲဒၣ် ကိးထီၣ်ယွၤလၢတၢ်နာ်ဂၢၢ်ကျၢၤ, ကိးထီၣ်အီၤတလီၢ်လီၢ်တလီၢ်လီၤ. ပကိးထီၣ်ယွၤန့ၣ် ပကိးထီၣ်လၢတၢ်နာ်ဂၢၢ်ကျၢၤ, ပတၢ်မ့ၢ်တ ပဃ့တၢ်မ့ၢ်တန့ၢ်ဒီး ပကဒံကဒါဒီးပဟးကနၣ်တၢ်ဆူအံၤဆူန့ၣ်ကအိၣ်ဝဲ, တဘျီဘျီဒီး ပဃ့တန့ၢ်လံဒီး အိၣ်ဃ့တမုာ်လၢၤဘၣ်ကအိၣ်ဝဲ, ဒ်န့ၣ်အသိးန့ၣ် ကစၢ်ယွၤအကလုၢ်ကထါ ဖဲလံာ်လူၤကၣ်အဆၢဒိၣ် 18 အဆၢဖိ 15 တုၤလၢ 43 န့ၣ် ဒုးသ့ၣ်နီၣ်ပှၤ, ကစၢ်ခရံာ်ဒီးအပျဲၢ်အဘီၣ် 12 ဂၤန့ၣ် လဲၤတုၤလၢယရံၣ်ဃိ, ဒီးပှၤမဲာ်ဘျီၣ်ဆ့ၣ်နီၤဃ့အီၣ်တၢ်လၢကျဲအဃၢၤတဂၤန့ၣ် နၢ်ဟူပှၤဂီၢ်မုၢ်တဖၣ် ဟဲသီၣ်ဟဲသဲ, ဒီးပှၤ ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်ဟးဒီးအဝဲနီၢ်ကစၢ်ဆ့ၣ်နီၤဒီး ကနၢ်ဟူတၢ်သီၣ်ဒ်န့ၣ်, တဘျီဃီန့ၣ် သုကွၢ်ဝဲဒၣ် သုကွၢ်ဒၣ်ပှၤတၢ်မနုၤသီၣ်သဲလဲၣ်နီၤ, ပှၤတဲအီၤ မ့ၢ်ဒၣ်ကစၢ်ယ့ၣ်ၡူးခရံာ်ဟဲဝဲလီၤ. တဘျီဃီအဝဲကိးပသူထီၣ်ဝဲဒီးစံးဝဲဒၣ်, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤစၢ်ယၤတက့ၢ်. ပှၤလၢအလဲၤလၢအမဲာ်ညါသ့ၣ်တဖၣ်န့ၣ် အတၢ်ဒူအလိၤကိးတဂ့ၤ, ဒ်န့ၣ် အတၢ်တဲအီၤကိးတဂ့ၤ, ဘၣ်ဆၣ်အဝဲနီၢ်ကစၢ်ဒီးကိးဝဲ, ကိးဝဲဒ့ဒိၣ်ထီၣ် ဒ့ဒိၣ်ထီၣ် ကိးအါထီၣ်ဝဲတခီဒီးနီၤ. အဃိန့ၣ်ဒီး အဝဲကိးအါထီၣ်ဝဲဒီးစံးဝဲဒၣ်, စီၤဒၤဝံးအဖိခွါယ့ၣ်ၡူးဧၢ, သးကညီၤအုၣ်က့ၤခီၣ်က့ၤယၤတက့ၢ်နီၤ. ဒီးယ့ၣ်ၡူးအိၣ်ကတီၢ် ဒီးမၤ မၢပှၤဟဲဆှၢအီၤဆူအအိၣ်, ဒီးတုၤအဟဲဘူးဒီးကစၢ်ယ့ၣ်ၡူးခရံာ်တဲအီၤ, နအဲၣ်ဒိးလၢယကမၤနၤဒ်လဲၣ်နီၤ. အဝဲနီၢ်ကစၢ်ဒၣ်တဲဝဲ, ယသးအဲၣ်ဒိးလၢသးထံၣ် သးအဲၣ်ဒိးထံၣ်ထီၣ်က့ၤတၢ်န့ၣ်လီၤ. အဃိကစၢ်ယ့ၣ်ၡူးခရံာ်တဲအီၤ, နတၢ်နာ်အုၣ်က့ၤခီၣ်က့ၤလံနၤလံ, ဒီးထံၣ်ထီၣ်က့ၤတၢ်တက့ၢ်နီၤ. ဒီးဖဲန့ၣ်န့ၣ် ပှၤအါဂၤသ့ၣ်တဖၣ်န့ၣ် စံးထီၣ်ပတြၢၤကစၢ်ယွၤ, ဒီးပိာ် အဝဲနီၢ်ကစၢ်ဒၣ်ဝဲစံးထီၣ်ပတြၢၤကစၢ်ယွၤ, ပိာ်ထီၣ်ကစၢ်ယွၤအခံ, ဒီးပှၤခဲလၢာ်န့ၣ်ထံၣ်ဘၣ်ဝဲဒၣ် ကစၢ်ယွၤအလၤကပီၤ, ဒီးစံးထီၣ်ပတြၢၤကစၢ်ယ့ၣ်ၡူးခရံာ်အတၢ်မၤတဘျီညါအံၤန့ၣ်လီၤ. အဃိန့ၣ်ဒီး ပကွၢ်ပတၢ်အိၣ်မူပူၤ လီၤဆီဒၣ်တၢ်ပဝဲ ပအိၣ်လၢ လၢၢ်ပူၤသဝီ ပတၢ်အိၣ်ဖှိၣ် ပအိၣ် တၢ်မဲာ်ညါဖဲန့ၣ်တတီၤန့ၣ်နီၤ, လၢပအိၣ်လၢအရှေ့ကုန်းဖဲန့ၣ်တကုန်းန့ၣ် ပထံတအိၣ်ဘၣ်နီၤ, ပထံပူၤတအိၣ်ဘၣ်. န့ၣ်မ့ၢ်တၢ်မ့ၢ်ကိၢ်ခါဒီးတၢ်ကိၢ်တၢ်ဂီၤဘၣ်ပှၤ, တုၤဒၣ်လဲာ်တၢ်မ့ၢ်စူၤ တၢ်မ့ၢ်ယီၤထီၣ်တစဲးန့ၣ် ယပၢ်ခိၣ်ဂၤထံပူၤဖးဒိၣ်တခါန့ၣ် ကဲထီၣ်လၢလၢ်ကးလီၤ. ဒီးတၢ်မ့ၢ်ယီၤထီၣ်လီၤထံကလီၤသံလီၤ တုၤဒၣ်လဲာ်ယအီၣ်သးကတဝံၤအီသးတဘဲလီၤ. တဘျီဘျီယဆ့ၣ်နီၤအိၣ်ပသ့ ဒ်န့ၣ် အဘျီန့ၣ် ပကွၢ်လီၤပမဲာ် တၢ်ဟဲဒီးတၢ်တဂၤလီၤသးကညီၤ အီၣ်ပသ့မ့ၤတခါ ဒီးပအီၣ်မ့ၤပတဘဲလၢၤဘၣ် ခဲပဘၣ်ဒၢးထံအဆၢကတီၢ်ဘၣ်လံနီၤ. ပနီၢ်ဆံးခါစိၤဒီး အန့ၣ်ကျဲသ့ၣ်တဖၣ် ပှၤတၢ်ဒူၣ်အီၤကးအဖုကရၢၢ်အီၤန့ၣ်အိၣ်ဒံးစိၤ ပလဲၤခူၣ်ထံပူၤဖဲန့ၣ် အဘီဂ့ၤမဒံ ပလဲၤပဘၣ်ယီၤထံ ပဘၣ်ဒၢးထံလီၤ. နံၣ်မံဘၣ်ပိာ်ဖဲန့ၣ်တကုန်းန့ၣ် လီၤနံၤန့ၣ် ပဘၣ်အံၤလီၤဝါလီၤ ပဘၣ်ညံလီၤခိၣ်လီၤပသးဒီးထံတခါန့ၣ် အဘျီန့ၣ် မ့ၢ်ပကွၢ်လီၤပမဲာ် ဒီးမ့မ့ၢ်မိၢ် ဒီးအန့ၣ်နီၢ်ပူၤပတဲလီၤပသး ပထံပူၤမ့ၢ်အိၣ်ပသ့လၢပကရၢၢ်ဖိဂၤပူၤဂၤပူၤန့ၣ် ကမူၣ်ပသ့နီၤ. အဘျီန့ၣ်အိၣ်ဘျီန့ၣ် တၢ်ကိၢ်ခါမဟါကဘျီ မ့ၢ်မိၢ်အဝဲနီၢ်ကစၢ်ဒၣ်ဝဲ အန့ၣ်နီၤ တဲဒ်ဒီး န့ၣ်သးအဲၣ်ဒိးခူၣ်ထံပူၤ ယတဲအ့ၣ်လိာ် ဟးဃုစါကွၢ်ကျဲ နမ့ၢ်နဃုဘၣ်ပှၤခူၣ်ထံပူၤမ့ၢ် ခူၣ်န့ၢ်ပှၤလၢအတိပသ့လၢာ်န့ၣ် ကအိၣ်ဝဲတဂၤဂၤခူၣ် ဃုတဲအဘၣ်နီၤ နဃုမ့ၢ်ဘၣ်န့ၣ် ပကခူၣ်သကိးနီၤ. အဘျီန့ၣ်န့ၣ် အဝဲတၢ်အ့ၣ်သးကမၢပှၤသုကွၢ်န့ၢ်သးဒီး အဘျီအိၣ်ဘျီဘှ့ ယဲဒ်န့ၣ် ယမ့ၢ်ဘါယွၤန့ၣ် ယဘါလီၤယဃ့ကစၢ်ယွၤနီၤ ဝံသးစူၤသးကညီၤပျၢ်ပတၢ်ကမၣ် ပဟံၣ်ကရၢၢ်ဖိတဖျၢၣ်အပူၤန့ၣ် ဟ့ၣ်လီၤပှၤထံပူၤခုၣ်ခုၣ်ဖိတပူၤနီၤ ယဘါဒ်န့ၣ်လီၤ. အဘျီန့ၣ်န့ၣ် တခါန့ၣ် မ့မ့ၢ်မိၢ်န့ၣ် ပတဲလီၤပသးဒ်န့ၣ်ဝံၤပအိၣ် အိၣ်ဘျီယသးပ့ၤနီၣ်တတီၤဘျီ ပဟး ယလဲၤထံၣ်အီၤဒီးတဘျီယတဲ မ့ၢ်မိၢ်ဒီးနတဲနသးခူၣ်ထံပူၤ တၢ်ဃ့ပသူကွၢ်ပှၤတဲအပှ့ၤဒိၣ်ပသ့လီၤဒ် ဒီးအဘျီဒ် ယသးတဖျၢၣ်န့ၣ် လီၤဘှါယတဲဒီး အဘျီဒ် တစိၤညါဒ် ပကရၢၢ်ဒီးပကစၢ်ဒ် ပအီဘၣ်ထံသ့လၢၤဘျးလဲၣ်နီၤ ယတဲ နာ်က့ယသးန့ၣ်တဲဒ်န့ၣ် ယကိာ်ပူၤအီၤတဲဒ်န့ၣ်လီၤ ယဟဲက့ၤအီၤန့ၣ် ယသးန့ၣ် ယဃ့လီၤ ဃ့ဃ့ဘျီလီၢ်ခံအိၣ်တတီၤ အဝဲတဲ ပှၤခဲ နွံဟးထီၣ် ပှၤကဟဲခူၣ်န့ၢ်သးထံပူၤလီၤ. ယတဲအီၤမ့ၢ်အခူၣ်ခူၣ်ခူၣ် ခူၣ်မ့ၢ်ဝံၤန့ၣ် တဲန့ၢ်အီၤယၤပကခူၣ်အီၤဒီး အဘျီန့ၣ် ပမ့ၢ်တဲလၢအဖုၣ်န့ၣ် မ့ၢ်ကစၢ်ယွၤအတၢ်ကတဲာ်ကတီၤလီၤ. ဒီးပကခူၣ်ထံပူၤ ပှၤဟဲဆှၢန့ၢ်ပှၤတၢ် စဲးသ့ၣ်တဖၣ်ဟဲတုၤ အဘျီပမၤလီၤသရၣ်ဒိၣ်, ဒီးလၢပူၤတၢ်အိၣ်ဖှိၣ်သရၣ် ပမၤလီၤဒီးပဘါသကိးယွၤ ပမ့ၢ်ဃ့န့ၢ်ပှၤယွၤ အဃိန့ၣ်ဒီး ပစံးဘျုးကစၢ်ယွၤ လၢကစၢ်ယွၤဟ့ၣ်လီၤပှၤထံပူၤတပူၤ ခဲပအိၣ်ဖဲန့ၣ် ပထံပူၤန့ၣ်တဂၤတပူၤတဂၤတပူၤ ဒီးပစံးဘျုးကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ် တၢ်မၤလိလၢပှၤမဲာ်ဘျီၣ်တဂၤအံၤနီၤ အဝဲနီၢ်ကစၢ်ဒၣ်အမဲာ်တထံၣ်တၢ်ဘၣ်, ဒီးအမဲာ်တထံၣ်တၢ်ဆိဒီး ပှၤမ့ၢ်တွံၢ်အီၤ မ့ၢ်လဲၤဆီလီၤတၢ်လီၢ်ဖဲန့ၣ်မးဒီး ပကနၣ်လဲၤဝဲကသ့လီၤ. ပှၤမ့ၢ်တတွံၢ်အီၤ တမ့ၢ်လဲၤကသ့ဘၣ်, မ့ၢ်လဲၤနၤအံၤကဟးတူဟးတဲာ်တၢ်, ဒီးအဝဲန့ၣ်န့ၣ် တုၤလၢနၢ်ဟူတၢ်သီၣ်တၢ်သဲဒီး သုကွၢ်ဒၣ်မ့ၢ်တၢ်မနုၤသီၣ်လဲၣ်နီၤ, ပှၤတဲအီၤလၢကစၢ်ယ့ၣ်ၡူးခရံာ်ဟဲဝဲ, ဒီးအဝဲကိးထီၣ်ဝဲဒၣ် သ့ၣ်ညါဝဲလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါလၢအတၢ်မၤဘျါအီၤသ့, အတၢ်မၤစၢၤအီၤသ့, အဃိန့ၣ်ဒီးအဝဲကိးထီၣ်ဝဲလီၤ. ကိးထီၣ်ဝဲလၢတၢ်နာ်နီၢ်နီၢ်လီၤ. ဖဲန့ၣ်န့ၣ် တၢ်တြီအကျဲလၢ သုတကိးတဂ့ၤနီၤ, ဘၣ်ဆၣ်အဝဲနီၢ်ကစၢ်ဒၣ်ကိးဒ့ဒိၣ်ဒီးဒ့ဒိၣ်ဒီး အဃိသတးန့ၣ်နီၤ ပဝဲသ့ၣ်တဖၣ် ပမ့ၢ်ကွၢ်နီၤ မ့ၢ်ကတၢ်တြီ ပဆိကမိၣ်လီၤ. အပှ့ၤဒိၣ်ပသ့ဒ်တစိၤညါအံၤဒ်ပတန့ၢ်ဘၣ်, ဘၣ်ဆၣ်သနာ်က့ တၢ်တြီပကျဲဒ်န့ၣ်အိၣ်နီၤ, ဘၣ်ဆၣ်သနာ်က့နီၤ ပဘၣ်ကိးထီၣ်ဃ့ထီၣ်ကစၢ်ယွၤတလီၢ်လီၢ်တလီၢ်လီၢ်န့ၣ် မ့ၢ်ပဝဲဒၣ် ပှၤခရံာ်ဖိသ့ၣ်တဖၣ် အဂံၢ်အဘါလၢပကဘၣ်ဃ့တၢ်လၢကစၢ်ယွၤ ကိးထီၣ်တၢ်လၢကစၢ်ယွၤအအိၣ်န့ၣ်လီၤ. အဃိန့ၣ်ဒီး ကစၢ်ယွၤအကလုၢ်ကထါတဲဝဲဒၣ် ယဲဒၣ်အံၤ ယကကိးထီၣ်ယွၤလီၤ, ဒီးယွၤကအုၣ်က့ၤခီၣ်က့ၤယၤလီၤ. ဝံယံးရမံယၤ အဆၢဒိၣ် 33 အဆၢဖိ 3 စံးဝဲဒၣ် ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤတၢ်လၢအဒိၣ်အထီ တၢ်လီၤလးတဖၣ်လၢနတသ့ၣ်ညါဘၣ်န့ၣ်လီၤ. သၢဘီတဘီလၢမ့ၢ်ဒၣ် ကိးထီၣ်ယွၤ ကမၤပူၤဖျဲးပှၤ ခီဖျိဟ့ၣ်လီၤပှၤ ကဟ့ၣ်လီၤပှၤလၢကကဲပခိၣ် ဒီးကဆှၢပှၤ ပကိးထီၣ်ယွၤတဘျီဘျီဒီး ပကိးထီၣ်ယွၤပစုကတၢၢ်ခီၣ်ကတၢၢ်, ပတၢ်လၢလၢာ်ဘူၣ်လၢာ်စ့ကအိၣ်ဒီးပတၢ်တအိၣ်, ဒီးတဘျီဘျီန့ၣ် တလၢထီၣ်ပှဲၤထီၣ်ကအိၣ်ဝဲ, တဘျီဘျီပဂံၢ်ပဘါတအိၣ်ဝဲ, လၢပကလဲၤတၢ်က့ၤတၢ်ဒ်န့ၣ်ကအိၣ်ဝဲလီၤ. ပမ့ၢ်ကွၢ်လံာ်ခံမိၤၡ့ အဆၢဒိၣ် 23 တုၤလၢ 25 ဒီးတုၤလၢအဆၢဖိ 3, အဆၢဒိၣ် 3 န့ၣ်နီၤ, ပှၤအံၣ်စရ့လးဖိတဖၣ်န့ၣ် အိၣ်ဝဲဒၣ်လၢကီၢ်အဲၤကူပတူးအပူၤယံာ်ထီၣ်, ဒီးအဝဲသ့ၣ်န့ၣ်အါထီၣ်ဒိၣ်ထီၣ်ဆူၣ်ထီၣ်, ဒီးဖဲန့ၣ်န့ၣ် ကီၢ်အဲၤကူပတူးအစီၤပၤန့ၣ်သံ, ဒီးအံၣ်စရ့လးဖိသ့ၣ်တဖၣ်လၢအိၣ်လၢကီၢ်အဲၤကူပတူးအစီၤပၤဖဲန့ၣ်န့ၣ်, အဝဲသ့ၣ်န့ၣ် စီၤပၤဖဲတနီၤ ဖဲန့ၣ်လၢအသီသ့ၣ်တဖၣ်န့ၣ် စီၤပၤအသီတဂၤန့ၣ် အတၢ်တသ့ၣ်ညါလၢၤအီၤဘၣ်, ဒီးအဃိန့ၣ် အဝဲသ့ၣ်န့ၣ် အိၣ်ဒီးအါထီၣ်ဆူၣ်ထီၣ်လၢပှၤထံပှၤကီၢ်ဖဲန့ၣ်န့ၣ်နီၤ, အဘျီန့ၣ်တၢ်မၢကဲကုၢ်အီၤ, ဒီးတၢ်မၢအီၤနးနးအကလုာ်ကလုာ်လီၤ. ဒီးအဝဲသ့ၣ်တုၤလၢတူၢ်ဘၣ်တၢ်မၢကဲကုၢ် တူၢ်ဘၣ်တၢ် အနးနးဒ်အံၤလီၤန့ၣ် အဝဲသ့ၣ်ကအုကစွါထီၣ်ဝဲ, ဒီးကိးပသူထီၣ် ဒီးဃ့ကညးထီၣ်တၢ်, အဃိန့ၣ်ကစၢ်ယွၤနၢ်ဟူဝဲ, အဝဲသ့ၣ်အတၢ်ကိးပသူထီၣ်ဒီးအတၢ်ဃ့ကညးအသိးကစၢ်ယွၤနၢ်ဟူ, ဒီးကစၢ်ယွၤကွၢ်လီၤပှၤအံၣ်စရ့လးဖိသ့ၣ်တဖၣ်ဒီးသ့ၣ်ညါဝဲလီၤ. ဒီးဖဲလၢစီၤမိၤၡ့ကွၢ်အမံၤပှၢ်အသိးဒီးမဲာ်တဲးလဲးလၢကစၢၢ်ဃိရ့ၣ်အဆၢကတီၢ်န့ၣ်, ကစၢ်ယွၤကိးထီၣ်အီၤလၢကလဲၤအုၣ်က့ၤခီၣ်က့ၤအပှၤကလုာ်လီၤ. ပမ့ၢ်ကွၢ်ဖဲ ခံမိၤၡ့အဆၢဒိၣ် 3 အဆၢဖိ 9, 10 န့ၣ်, ဒီးခဲကနံၣ်အံၤ ကွၢ်ကွၢ်, ပှၤအံၣ်စရ့လးဖိအတၢ်ကိးပသူကိးပသီဟဲထီၣ်ဆူယအိၣ်, ဒီးယထံၣ်စ့ၢ်ကီးအတၢ်အၢတၢ်နးလၢပှၤအဲၤကူပတူးဖိမၤအၢမၤနးအီၤလီၤ. ဒီးခဲကနံၣ်အံၤ ဟဲဒီးယကမၢလီၤနၤဆူဖၤရိၤအအိၣ်, ဒ်သိးနကဒုးဟးထီၣ်ယပှၤဂီၢ်မုၢ်ပှၤအံၣ်စရ့လးဖိလၢ အဲၤကူပတူးအပူၤန့ၣ်လီၤ. အဃိကစၢ်ယွၤအကလုၢ်ကထါလၢဒုးသ့ၣ်နီၣ်ပှၤန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တၢ်ဆီၣ်သနံးပှၤအဆၢကတီၢ်န့ၣ်, ပကကိးထီၣ်ဃ့ထီၣ်တၢ်လၢကစၢ်ယွၤအအိၣ်နီၢ်နီၢ်, ဒီးအဝဲကဟ့ၣ်လီၤန့ၢ်ပခိၣ်ပနၢ်လၢကကဲခိၣ်ကဲနၢ်ဒီးကဆှၢပှၤကနဲၣ်ပကျဲန့ၣ်လီၤ. အဃိန့ၣ်ဒီးတဟါညါအံၤ တမ့ၢ်တၢ်ကတိၤအဒိၣ်အမုၢ်ဘၣ်, တၢ်ကတိၤတဆံးတက့ၢ် မ့ၢ်ကစၢ်အကလုၢ်ကထါလၢဒုးသ့ၣ်နီၣ်ပှၤ, ပကမ့ၢ်ပှၤသ့ၣ်တဖၣ်လၢကိးထီၣ်ကစၢ်ယွၤ, ဒ်ဝံယံးရမံယၤတဲပှၤအသိး သုကကိးထီၣ်ယၤ, ဒီးသုကလဲၤဘါထုကဖၣ်, ဒီးယကကနၣ်သုကလုၢ်လီၤ. သုကဃုယၤလၢသုသးဒီဖျၢၣ်ညါ, ဒီးသုကထံၣ်န့ၢ်ယၤန့ၣ်လီၤ. တၢ်ဘျုး.